ဂီၤလၢအဂ့ၤလီၤ. တနံၤအံၤန့ၣ် အိၣ်ဘှံးနံၤတၢ်မၤလိ တၢ်ဖးခီဆၢလံာ်စီဆှံန့ၣ် ပကအိးထီၣ်ဖဲ လံာ်ရိမ့ၤအဆၢဒိၣ် 1 အဆၢဖိ 1 တုၤလၢ 17 န့ၣ်လီၤ. လံာ်ရိမ့ၤအဆၢဒိၣ် 1 အဆၢဖိ 1 တုၤလၢ 17 န့ၣ်လီၤ. တၢ်ဂ့ၢ်မိၢ်ပှၢ်လၢမုၢ်ဂီၤနၣ်ရံၣ်န့ၣ် မ့ၢ်ဝဲဒၣ် ယွၤအတၢ်အုၣ်က့ၤခီၣ်က့ၤ လၢပှၤကိးဂၤကိးကလုာ်ဒဲးအဂီၢ်, ယွၤအတၢ်အုၣ်က့ၤခီၣ်က့ၤ လၢပှၤကိးဂၤကိးကလုာ်ဒဲးအဂီၢ်န့ၣ်လီၤ. တၢ်ကလုၢ်ထူအံၤန့ၣ် လံာ်ရိမ့ၤအဆၢဒိၣ် 1 အဆၢဖိ 16, အဂ့ၢ်ဒ်အံၤ, ယမ့ၢ်တစှၤဘၣ်လၢခရံာ်အတၢ်သးခုကစီၣ်ဘၣ်. အဂ့ၢ်ဒ်အံၤ, မ့ၢ်ယွၤအစိကမီၤလၢတၢ်အုၣ်က့ၤခီၣ်က့ၤ ကယဲၢ်ပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲးအဂီၢ်, ပှၤယူဒၤဖိလၢအဆိ ဒီးပှၤဟ့းလ့ၣ်ဖိစ့ၢ်ကီးလီၤ. အတၢ်ကွၢ်စိတခီန့ၣ် ပှၤမၤလိတၢ်ဖိတဖၣ်န့ၣ် ကသ့ၣ်ညါဝဲပှၤကိးဂၤဒဲးန့ၣ် မၤတၢ်သးခုကစီၣ်သ့လၢအသနၢၣ်ဒၣ်ဝဲ, ဒီးကသ့သးဆူၣ်မၤတၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. ပကဖးခီဆၢအီၤတဆၢစုာ်စုာ်န့ၣ်လီၤ. လံာ်ရိမ့ၤအဆၢဒိၣ် 1 အဆၢဖိ 1, ယ့ၣ်ၡူးခရံာ်အခ့အပှၤ, ပှၤတၢ်မၢဖိလၢအဘၣ်တၢ်ကိးအီၤ, ဒီးဘၣ်တၢ်နီၤဖးအီၤလၢယွၤအတၢ်သးခုကစီၣ်အဂီၢ်, ဘၣ်ဃးဒီးအဖိခွါ, လၢဖဲအဘၣ်ဃးဒီးတၢ်ဖံးတၢ်ညၣ်န့ၣ် အိၣ်ဖျဲၣ်လၢစီၤဒၤဝံးအချံအသၣ်, လၢပဒိးန့ၢ်တၢ်ဘျုးတၢ်ဖှိၣ်, ဒီးတၢ်မၢဖိအလီၢ်လၢအီၤ, ပှၤကလုာ်တဖၣ်ခဲလၢာ် အတၢ်စူၢ်ဘၣ်ဃးဒီးတၢ်နာ်လၢအမံၤအဃိ, ယၤစီၤပီလူး စံးဘၣ်ပှၤခဲလၢာ်, အိၣ်လၢဝ့ၢ်ရိမ့ၤအပူၤ, လၢယွၤအဲၣ်အီၤ, ပှၤစီဆှံလၢအဘၣ်တၢ်ကိးအီၤတဖၣ်, မ်တၢ်ဘျုးတၢ်ဖှိၣ်ဒီးတၢ်ဃူတၢ်ဖိးလၢပပၢ်ယွၤ, ဒီးပကစၢ်ယ့ၣ်ၡူးခရံာ်န့ၣ် ဘၣ်သုဝဲတက့ၢ်. အဂ့ၢ်ဒ်အံၤ, ယွၤလၢယမၤအတၢ်လၢယသး, လၢအဖိခွါအတၢ်သးခုကစီၣ်အပူၤတဂၤန့ၣ်, မ့ၢ်တၢ်အုၣ်အသးလၢယဂီၢ်လၢယသ့ၣ်နီၣ်ထီၣ်သုတထံၣ်ဃီ, အဂ့ၢ်ဒ်အံၤ, တၢ်မိၣ်ထံၣ်ဘၣ်ယသးလၢသု, ဒ်သိးယကဟ့ၣ်သုလၢတၢ်ဘျုးတမံၤမံၤ ဘၣ်ဃးဒီးသးန့ၣ်, ဒ်သိးသုကအိၣ်ဂၢၢ်ဆိးကျၢၤလီၤ. ဒီးဒီပုၢ်ဝဲၢ်သ့ၣ်ဧၢ, တဘၣ်ဘၣ်ယသးလၢသုတသ့ၣ်ညါဘၣ်လၢ ယပာ်ယသးအါဘျီလၢယကလဲၤဆူသုအိၣ်, ဒ်သိးယကန့ၢ်ဘၣ်တၢ်သၣ်တမံၤမံၤလၢသုကျါ, ဒ်လၢပှၤကလုာ်အဂုၤအဂၤတဖၣ်အကျါအသိးန့ၣ်ဘၣ်. မၤသးဒ်န့ၣ်ဒီး, ဖဲယသ့ဒီးယသးအိၣ်လၢယကစံၣ်တဲၤတဲလီၤတၢ်သးခုကစီၣ်လၢသုဝဲသ့ၣ်လၢအအိၣ်လၢရိမ့ၤအပူၤစ့ၢ်ကီးလီၤ. ပကဖးသကိးဒ်သိးသိး, အဂ့ၢ်ဒ်အံၤ, ယွၤအတၢ်တီတၢ်လိၤအိၣ်ဖျါထီၣ်လၢအပူၤ, လၢတၢ်နာ်ဆူတၢ်နာ်လီၤ. ဒ်တၢ်ကွဲးအသးအသိးန့ၣ်, ပှၤတီပှၤလိၤကမူဝဲလၢတၢ်နာ်လီၤ. တၢ်ဘျုးဒိၣ်မးလီၤ. တနံၤညါအံၤန့ၣ် ဘၣ်ထွဲဒီးတၢ်ဂ့ၢ် ယွၤအတၢ်အုၣ်က့ၤခီၣ်က့ၤ လၢပှၤကိးဂၤကိးကလုာ်ဒဲးအဂီၢ်န့ၣ်, တၢ်ကတိၤလၢညါန့ၣ် ပကထံၣ်ဘၣ်လီၤ. ပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲး ပဖးလံာ်စီဆှံ, ဒီး 1 မိၤၡ့အပူၤန့ၣ် ကစၢ်ယွၤတ့လီၤတၢ်ခဲလၢာ်လီၤ. ဖဲအံၤန့ၣ်န့ၣ် တၢ်လၢအကဲထီၣ်ဒၣ်တၢ်န့ၣ် တသ့ဘၣ်နီတမံၤဘၣ်. ဘၣ်ဆၣ်ဒီးပထံၣ်ဘၣ်လၢ ပှၤတၢ်ဘူၣ်တၢ်ဘါဖးဒိၣ်လွံၢ်ကလုာ်မ့ၢ်နီၤ, ဒီးတနီၤနီၤန့ၣ် အဝဲသ့ၣ်သံကွၢ်လၢပှၤခရံာ်ဖိတဲဒၣ်လၢတၢ်ဘၣ်တ့ခဲလၢာ်န့ၣ် ကစၢ်ယွၤတ့လီၤဝဲန့ၣ် တလဲၤခီၣ်ဝဲမ့ၢ်နီၤ, ပှၤရှဲပၠးအီၤလၢကလံၤန့ၣ်န့ၣ်တထံၣ်ဘၣ် ဘၣ်ဆၣ်ဒီးအိၣ်, ဘၣ်ဆၣ်ဒီးတလဲၤခီၣ်ဝဲန့ၣ် အိၣ်ဝဲဒၣ်ဒ်နီၤ. ပဝဲပစူၢ်က့ၤနာ်က့ၤကစၢ်ယွၤန့ၣ် ပနာ်လၢ တၢ်ခဲလၢာ်အခီၣ်ထံးန့ၣ် မ့ၢ်ယွၤလီၤ. ကစၢ်ယွၤမ့ၢ်တတ့လီၤတၢ်ဘၣ်ဒီးန့ၣ် တၢ်ကဲထီၣ်လိၣ်ထီၣ်တၢ်တသ့ဘၣ်န့ၣ် ပသ့ၣ်ညါဝဲဒၣ်လီၤ. ဘၣ်ဆၣ်ဒီးနီၤ ကစၢ်ယွၤတ့လီၤတၢ်ဝံၤဒီး ပာ်လုၢ်ပာ်ပှ့ၤဝဲခဲလၢာ်အကျါန့ၣ် ပာ်လုၢ်ပာ်ပှ့ၤဝဲအဒိၣ်ကတၢၢ်လၢအမ့ၢ်ပှၤကညီလီၤ. ပှၤကညီမိၢ်ဒိၣ်ပၢ်ဒိၣ်လီၤ. ဘၣ်ဆၣ်ဒီးအဝဲသ့ၣ်တဖၣ်န့ၣ် မ့ၢ်လၢအတဒိကနၣ်ဒီးမၤဘၣ်တၢ်ဒဲးဘးအဃိဒီးန့ၣ် ပဝဲကိးဂၤဒဲးမ့ၢ်နီၤ ပဟဲလီၤစၢၤလၢတၢ်ဒဲးဘး original sin အဝဲန့ၣ်လၢတၢ်န့ၣ်အဃိဒီးန့ၣ် ပကဘၣ်သံဝဲဒၣ်သပှၢ်ကတၢၢ်လီၤ. တၢ်ဒဲးဘးအဘူးအလဲန့ၣ် မ့ၢ်တၢ်သံလီၤ. ဘၣ်ဆၣ်ဒီးနီၤ ဒ်ပသ့ၣ်ညါအသိး ဒီးလံာ်စီဆှံတၢ်မ့ၢ်တၢ်တီဒုးနဲၣ်ပှၤအသိးန့ၣ် ကစၢ်ယွၤတအဲၣ်ဒိးမၢပလီၤဆူတၢ်သံထူအယိာ် လၢအမ့ၢ်လရာ်မ့ၣ်အူဘၣ်. လၢတၢ်န့ၣ်အဃိဒီးအဝဲဆှၢလီၤဝဲဒၣ် ကစၢ်ယွၤအဖိခွါယ့ၣ်ၡူးခရံာ် ဒီးအဝဲဒၣ်န့ၣ် တူၢ်တၢ်လၢပဂီၢ်, အိၣ်လၢပကျါ, ပှၤကညီအသိးအကျါ, ဒီးတဲဘၣ်ပှၤကညီကိးဂၤဒဲးလၢ သးဟဲလၢသးကအုၣ်က့ၤခီၣ်က့ၤတၢ်လီၤ. ပှၤလၢအစူၢ်က့ၤနာ်က့ၤအီၤန့ၣ် တတုၤလၢလရာ်မ့ၣ်အူ တၢ်ဟးဂူာ်ဟးဂီၤဘၣ်. ကဒိးန့ၢ်သါဘၣ်မူခိၣ်ဘီမုၢ်တၢ်မူအထူအယိာ်လီၤန့ၣ် အဝဲတဲပာ်ဝဲမ့ၢ်နီၤ. ဒီးပဝဲပှၤစူၢ်က့ၤနာ်က့ၤတၢ်ဖိဒီး ပသ့ၣ်ညါကိးကလုာ်ကိးဂၤဒဲးလီၤ. ဒီးပမ့ၢ်ကွၢ်က့ၤန့ၣ် စီၤပီလူးအံၤန့ၣ်သ့ၣ်ညါဝဲ, သီသီခါန့ၣ် အဝဲညဲဝဲ, ဝံၤဒီးအဝဲဟးမၤအၢမၤနးဖီၣ်ဝဲဒၣ်ပှၤခရံာ်ဖိ, တၢနုာ်ဝဲလၢဃိာ်ပူၤတနီၤန့ၣ် မၤသံဝဲ, မ့ၢ်ပှၤတဂၤလၢ အဝဲဟံးဃာ်ဝဲဒၣ် တၢ်သိၣ်တၢ်သီနီၢ်နီၢ်ဒီး မ့မ့ၢ်ပှၤခရံာ်ဖိန့ၣ်သးဟ့ဝဲလီၤ. ဘၣ်ဆၣ်ဒီး စီၤပီလူးစးထီၣ်လၢအဝဲဒိးန့ၢ်ဘၣ် တၢ်သးခုကစီၣ်အမ့ၢ်အတီန့ၣ် အဝဲကဘၣ်ဒိးန့ၢ်တၢ်မူထူယိာ်တၢ်အုၣ်က့ၤခီၣ်က့ၤထဲတဂၤန့ၣ် တသးမံဝဲဧၢ. အဝဲအဲၣ်ပှၤကိးဂၤဒဲးအဃိဒီးန့ၣ် အဲၣ်ဒိးမၢဝဲဒၣ် ပှၤကိးဂၤဒဲးန့ၣ် နၢ်ဟူဘၣ်ကစၢ်ယ့ၣ်ၡူးခရံာ်အဂ့ၢ်, ဒီးယွၤအကလုၢ်ကထါဝံသ့ၣ်စံးဝဲဒၣ်လၢ ပှၤလၢကဟဲအုၣ်က့ၤခီၣ်က့ၤပှၤမ့ၣ်ၡံအါအံၤန့ၣ် မ့ၢ်ဝဲဒၣ်ကစၢ်ခရံာ်လီၤန့ၣ် အဲၣ်ဒိးမၢပှၤကိးဂၤဒဲးသ့ၣ်ညါဝဲ. လၢတၢ်န့ၣ်အဃိဒီးန့ၣ် ဖဲအံၤန့ၣ် အဝဲအမဲာ်တစှၤဘၣ်. လၢတၢ်န့ၣ်အဃိဒီးန့ၣ် အဝဲလဲၤဝဲဒၣ်မ့ၢ်နီၤ, လဲၤဝဲဒၣ်တၢ်လီၢ်အါပူၤအါတီၤ ဒ်ပမၤလိတ့ၢ်လံအီၤ စီၤပီလူးအတၢ်လဲၤ တဘျီခံဘျီသၢဘျီ ဒီးတကတီၢ်နၣ်ရံၣ်ဆူဝ့ၢ်ရိမ့ၤမ့ၢ်နီၤ, ရိမ့ၤအပူၤ, ဒီးဖဲအံၤန့ၣ်ပထံၣ်ဘၣ်လၢမ့ၢ်နီၤ အဝဲဒၣ်ကျဲးစၢးဝဲဒၣ်လၢ တၢ်သးခုကစီၣ်အဂီၢ်န့ၣ် သပှၢ်ပှၢ်လီၤ. လံာ်စီဆှံအဂံၢ်ခီၣ်ထံးမ့ၢ်နီၤ ပမ့ၢ်ကွၢ်က့ၤန့ၣ် ဖဲစီၤပီလူးကွဲးန့ၢ်လံာ်ရိမ့ၤအခါန့ၣ် ရိမ့ၤအဘီအမုၢ်ပၢတၢ်လၢဟီၣ်ခိၣ်ဒီဘ့ၣ်ညါလီၤ. ဟီၣ်ခိၣ်ဒီဘ့ၣ်ညါန့ၣ်မ့ၢ်ဝဲဒၣ် ရိမ့ၤအဘီအမုၢ်လီၤမ့ၢ်နီၤ. ဒီးအပျဲၢ်အဘီၣ်လၢအအိၣ်လၢဝ့ၢ်ရိမ့ၤအပူၤတဖၣ်မ့ၢ်နီၤ, ပကထံၣ်ဘၣ်လၢဝ့ၢ်ရိမ့ၤန့ၣ် တချုးလၢစီၤပီလူးကွဲးန့ၢ်လံာ်ဒၣ်လဲာ်မ့ၢ်နီၤ, လၢဝ့ၢ်ရိမ့ၤအပူၤန့ၣ် ပှၤစူၢ်က့ၤနာ်က့ၤတၢ်အိၣ်ပာ်စၢၤနီၤ. လၢတၢ်န့ၣ်အဃိဒီးန့ၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် မ့ၢ်မၤန့ၢ်တ့ၢ်ဃာ် ကစၢ်ခရံာ် ဒီးတၢ်သးခုကစီၣ်ဒ်လဲၣ်မ့ၢ်နီၤ. ပမ့ၢ်ဃိထံကွၢ်က့ၤအီၤန့ၣ်မ့ၢ်နီၤ, ပှၤကူၣ်ဘၣ်ကူၣ်သ့လၢဘၣ်ထွဲဒီး scholars သ့ၣ်တဖၣ်န့ၣ် တဲဝဲဒၣ်အကလုာ်ကလုာ်လီၤ. ဘၣ်ဆၣ်ဒီးနီၤ ပှၤတနီၤန့ၣ် တဲဝဲဒၣ်လၢမ့ၢ်နီၤ စီၤပ့းတရူးဒုန့ၣ် လဲၤဆိဝဲလၢဝ့ၢ်ရိမ့ၤမ့ၢ်နီၤ, လၢကစံၣ်တဲၤတဲလီၤတၢ်သးခုကစီၣ်ဒီးစံၣ်တဲၤတဲလီၤတ့ၢ်ဝဲ, ပှၤမၤအၢမၤနးအီၤဒီး ဖဲန့ၣ်ပှၤစူၢ်က့ၤနာ်က့ၤတၢ်အိၣ်ပာ်စၢၤဝဲ ဒ်န့ၣ်အိၣ်ဝဲဒၣ်, ဒီးပကထံၣ်ဘၣ်စ့ၢ်ကီးမ့ၢ်နီၤ, အဃိဒီးန့ၣ် ပှၤစူၢ်က့ၤနာ်က့ၤတၢ် ကဟဲလၢကျဲကလုာ်ကလုာ်လီၤမ့ၢ်နီၤ, ဖျါလၢတၢ်မၢဖိတဂၤဂၤ ကစံၣ်တဲၤတဲလီၤတ့ၢ်တၢ်, ဒီးပှၤကဒိးန့ၢ်တၢ်, ဒီးတဂၤဘၣ်တဂၤန့ၣ် ကအါထီၣ်ဝဲဒၣ်, ဒီးဖဲန့ၣ်န့ၣ်ဝ့ၢ်ရိမ့ၤန့ၣ်နီၤ ပှၤခရံာ်ဖိသ့ၣ်တဖၣ်န့ၣ် အိၣ်ပာ်စၢၤဝဲဒၣ်န့ၣ်လီၤ. ဒီးစီၤပီလူးပာ်ဖျါဝဲဒၣ်လီၤမ့ၢ်နီၤ, ပှၤရိမ့ၤဖိ ဝ့ၢ်ရိမ့ၤအပူၤ ပှၤခရံာ်ဖိသ့ၣ်တဖၣ်န့ၣ် အဝဲသ့ၣ်အတၢ်နာ်အဂ့ၢ်အကျိၤန့ၣ် ဟူထီၣ်သါလီၤလၢဟီၣ်ခိၣ်ဒီဘ့ၣ်ညါန့ၣ်လီၤ. ပှၤသ့ၣ်တဖၣ်အံၤန့ၣ် ပကထံၣ်ဘၣ်လၢ မ့ၢ်တနီၤန့ၣ်ပှၤယူဒၤဖိ, ဒီးတနီၤန့ၣ် မ့ၢ်ဝဲဒၣ်ပှၤကလုာ်ဂၤတဖၣ်လီၤ. စီၤပီလူး တထံၣ်ဒံးဘၣ်အပျဲၢ်အဘီၣ်နီတဂၤဘၣ်နီၤ, အိၣ်ဒၣ်ကွဲးလီၤလံာ်လီၤ, ဒီးပှၤကွဲးလီၤန့ၢ်အီၤလံာ်လီၤဘၣ်နီၤ. ဖဲန့ၣ်န့ၣ် တထံၣ်ဝဲဒၣ် ပှၤစူၢ်က့ၤနာ်က့ၤတၢ်လၢဝ့ၢ်ရိမ့ၤနီတဂၤဘၣ်, ဘၣ်ဆၣ်ဒီးသ့ၣ်ညါလိာ်အသး ခီဖျိလၢအဝဲသ့ၣ်တဖၣ်ကွဲးလီၤအသးလံာ်အဃိန့ၣ်လီၤ. ဒီးအဝဲတဲဝဲဒၣ်ပှၤရိမ့ၤဖိဘၣ်နီၤ, ပှၤခရံာ်ဖိလၢအိၣ်လၢဝ့ၢ်ရိမ့ၤသ့ၣ်တဖၣ်လၢဘၣ်နီၤ, ဖဲအံၤန့ၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသု သိၣ်လိသီလိသုလၢယွၤအကလုၢ်ကထါန့ၣ်လီၤ. ဖဲရိမ့ၤအဆၢဒိၣ် 1 အဆၢဖိ 14 တုၤလၢ 15 န့ၣ် ပာ်ဖျါဝဲဒၣ်လၢ စီၤပီလူးသိၣ်လိအီၤလၢ ထးခိၣ်တသ့ဒံးဘၣ်အဃိဒီးန့ၣ် ကွဲးလီၤလံာ်လီၤ. ဘၣ်မနုၤအဃိလၢသိၣ်လိအဝဲသ့ၣ်လၢထးခိၣ်တသ့ဒံးဘၣ်န့ၣ် မ့ၢ်လၢအဝဲသ့ၣ် စီၤပီလူးတလဲၤဘၣ်ဒံးဘၣ်ဆူဝ့ၢ်ရိမ့ၤဒံးဘၣ်, တၢ်တြီမၤတံာ်တာ်န့ၣ် အိၣ်ဝဲဒၣ်အကလုာ်ကလုာ်အဃိန့ၣ်လီၤ. ရိမ့ၤအဆၢဒိၣ် 1 အဆၢဖိ 1 တုၤလၢ 17 န့ၣ် မ့ၢ်တၢ်ကတိၤဆှၢနုာ် ဒီးတၢ်နီၤဖးအသးခံဘီလီၤ. တၢတဘီန့ၣ်ပာ်ဖျါထီၣ်ဝဲဒၣ် စီၤပီလူးကတိၤဒိၣ် ကတိၤမုာ်တၢ်စှၤဘီဖိ, ဒီးပာ်ဖျါထီၣ်ဝဲလၢအဝဲဒၣ်ဘၣ်တၢ်ဃုထၢအီၤ လၢအကစံၣ်တဲၤတဲလီၤတၢ်သးခုကစီၣ် လၢအဘၣ်တၢ်စံးပာ်တ့ၢ်လံအီၤလၢ ဝံဧိၤမီၣ်ဧိၤလၢပျၢၤ ဒ်ပစံးတၢ်အသိး, တၢ်သးခုကစီၣ်ဘၣ်ဃးဒီးယွၤအတၢ်သးကညီၤ လၢအအိၣ်ဖျါဝဲဒၣ်လၢအဖိခွါ ကစၢ်ယ့ၣ်ၡူးခရံာ် လၢအလိၣ်ထီၣ်အသးလၢဖံးညၣ်တဂၤဘၣ်နီၤ. ပမ့ၢ်မၤလိလံာ်ယိၤဟၣ်အပူၤန့ၣ် ပကထံၣ်ဘၣ်လၢ လၢထံးလၢသီန့ၣ် တၢ်ကလုၢ်အိၣ်ဝဲ, ဒီးတၢ်ကလုၢ်န့ၣ်အိၣ်ဝဲဒီးယွၤ, ဒီးတၢ်ကလုၢ်န့ၣ်မ့ၢ်ယွၤလီၤ. ဒီးပမ့ၢ်ကွၢ်က့ၤတဆီတဆီန့ၣ်, ဒီးတၢ်ကလုၢ်အံၤန့ၣ် ကဲထီၣ်တၢ်ညၣ်, ဒီးအိၣ်ဝဲဆိးဝဲလၢပပူၤ, ဒီးအဝဲမ့ၢ်ဝဲဒၣ် ယ့ၣ်ၡူးခရံာ် လၢအအုၣ်က့ၤခီၣ်က့ၤပှၤန့ၣ်လီၤန့ၣ် ဖဲအံၤန့ၣ်န့ၣ် စီၤပီလူးအဝဲဒၣ်တဲဘၣ်ဝဲဒၣ်ပှၤရိမ့ၤဖိသ့ၣ်တဖၣ်န့ၣ်လီၤ. ဒီးပကထံၣ်ဘၣ်စ့ၢ်ကီးဘၣ်နီၤ, ခံမံၤတမံၤန့ၣ် စီၤပီလူးစံးဝဲဒၣ်လၢ သးနၢ်ဟူသ့ၣ်ညါအဝဲသ့ၣ်အတၢ်စူၢ်တၢ်နာ်ဒီး အတၢ်ကျဲးစၢးအဂ့ၢ်အကျိၤ, ဒီးစံးထီၣ်ပတြၢၤကစၢ်ယွၤအဘျုးအဖှိၣ်န့ၣ်လီၤ. စီၤပီလူးအသးခုဒိၣ်မး လၢပှၤစူၢ်က့ၤနာ်က့ၤတၢ်လၢဝ့ၢ်ရိမ့ၤဖိသ့ၣ်တဖၣ်န့ၣ် အိၣ်ဝဲဒၣ်ဒီးအတၢ်နာ်လၢအကျၢၤ, အတၢ်ကျဲးစၢး, အဃိဒီးန့ၣ် အဝဲစံးထီၣ်ပတြၢၤကစၢ်ယွၤလီၤ. ဒီးအဝဲဒၣ်အဲၣ်ဒိးပာ်ဖျါဝဲဒၣ် ဒ်သိးဒီးပကဒိးန့ၢ်ဘၣ် တၢ်ဘျုးတၢ်ဖှိၣ်ယၤခီယၤခီနီၤ. အဃိဒီးန့ၣ် သးဆၢမုၢ်လၢ်လၢ သးကဟဲတုၤလၢသုအိၣ်နီၤ. မဟါကတနွံန့ၣ် ပမၤလိသကိး စီၤပီလူးလဲၤတုၤလၢဝ့ၢ်ရိမ့ၤဘၣ်နီၤ. ဒီးဖဲန့ၣ်န့ၣ် အဝဲဒၣ်ဘၣ်ဒိးလဲဝဲဒၣ် ဟံၣ်ဘၣ်နီၤ လၢအကအိၣ်အစဲးယိာ်, ဒီးအဝဲဒၣ်ပျဲဝဲဒၣ်ပှၤစူၢ်က့ၤနာ်က့ၤတၢ်ဒီးဟဲ ဒီးအိၣ်သကိးဝဲ, ဒီးအဝဲစံၣ်တဲၤတဲလီၤဘၣ်တၢ်ဘၣ်နီၤ. အဃိဒီးန့ၣ် ပထံၣ်ဘၣ်လၢတုၤလၢဝ့ၢ်ရိမ့ၤတစုန့ၣ် ကဲထီၣ်တၢ်ဘျုးတၢ်ဖှိၣ် ယၤခီယၤခီစ့ၢ်ကီးန့ၣ်လီၤ. ပကမၤလိသကိးလံာ်စီဆှံတနံၤညါအံၤ ဘၣ်ထွဲဒီးတၢ်ဂ့ၢ်ယွၤအတၢ်အုၣ်က့ၤခီၣ်က့ၤလၢပှၤကိးဂၤ ကိးကလုာ်ဒဲးအဂီၢ်န့ၣ် တၢ်နီၤဖးအိၣ်ဝဲဒၣ်သၢထံၣ်န့ၣ်လီၤ. တၢတဘီန့ၣ် စီၤပီလူးလၢအမ့ၢ် ယ့ၣ်ၡူးခရံာ်အခ့အပှၤ ဒီးတၢ်မၢဖိတဂၤ, စီၤပီလူးလၢအမ့ၢ် ယ့ၣ်ၡူးခရံာ်အခ့အပှၤ ဒီးတၢ်မၢဖိတဂၤ. လံာ်ရိမ့ၤအဆၢဒိၣ် 1 အဆၢဖိ 1 တုၤလၢ 17 န့ၣ် ပာ်ဖျါထီၣ်ဝဲဒၣ်လၢ စီၤပီလူးန့ၣ် အဝဲဒိလီၤအသးလၢ ယ့ၣ်ၡူးခရံာ်အခ့အပှၤဒီးတၢ်မၢဖိတဂၤ လၢအဘၣ်တၢ်ဃုထၢအီၤဒီးကိးအီၤလၢကစၢ်ယွၤ လၢကစံၣ်တဲၤတဲလီၤဝဲဒၣ် တၢ်သးခုကစီၣ်အဂ့ၢ်န့ၣ်လီၤ. အဝဲတဲဝဲဒၣ်လၢဘၣ်နီၤ ကစၢ်ယွၤ အတၢ်သးခုကစီၣ်အံၤန့ၣ် ဃုထၢသး ဒီးစးထီၣ်လၢဝံဧိၤမီၣ်ဧိၤ ယံာ်တ့ၢ်မးလံဘၣ်နီၤ ကစၢ်ယွၤဃုထၢပာ်စၢၤအီၤ ဒီးလၢဒၤမ့းစံးအကျဲန့ၣ် လီၤတံၢ်လီၤဆဲးလၢကစၢ်ယွၤဃုထၢအီၤန့ၣ်လီၤ. ဖဲအံၤန့ၣ် အဝဲကွဲးဝဲဒၣ်လံာ်ဆူရိမ့ၤအံၤန့ၣ်ဘၣ်နီၤ အဝဲအတၢ်ကွဲးအံၤန့ၣ် ဘၣ်ဃးဒီး အဖိခွါပကစၢ်ယ့ၣ်ၡူးခရံာ်လၢသွံၣ်ထံဖံးညၣ်န့ၣ် မ့ၢ်ဝဲဒၣ် စီၤဒၤဝံးအစၢၤအသွဲၣ်န့ၣ်လီၤ. မ့မ့ၢ်ယွၤအတၢ်စီဆှံလၢအအိၣ်လၢအပူၤန့ၣ် ပာ်ဖျါထီၣ်ဝဲဒၣ်လၢ ဂဲၤဆၢထၢၣ်သမူထီၣ်က့ၤလၢတၢ်သံလီၤ. ဖဲအံၤန့ၣ်ပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ် အဝဲဒၣ်န့ၣ် ဟဲလီၤလၢမူခိၣ်လီၤ, လၢကစၢ်ယွၤအအိၣ်လီၤ. ဘၣ်ဆၣ်ဒီးဘၣ်လိၣ်ထီၣ်အသးဒ်ပှၤကညီတဂၤအသိး, ဒီးအိၣ်ဖျဲၣ်ဝဲဒၣ်လၢပိာ်မုၣ်မုၣ်ကနီၤစီဆှံအလိၤ, ဒီးကဲထီၣ်ဝဲဒၣ် ပှၤကညီဘၣ်နီၤ ဒ်နၤယၤအသိးလီၤ. ဒီးအဝဲဒၣ်အတၢ်လီၤစၢၤဒ်ပမ့ၢ်ကွၢ်က့ၤန့ၣ် ဟဲလီၤစၢၤလၢစီၤဒၤဝံးလီၤ. ပမ့ၢ်ကွၢ်က့ၤလၢအဝဲဒၣ်န့ၣ် Son of God မ့ၢ်နီၤ လၢအမ့ၢ်ယွၤအဖိခွါအံၤန့ၣ် အိၣ်ဒီးတၢ်စိကမီၤလၢအမၤလီၤလးတၢ်အါမးလီၤ. ဖဲအံၤန့ၣ် အဝဲဆီတလဲဝဲဒၣ် ထံဆူစပံးထံသ့ဝဲဒၣ်, အဝဲမၤဂၢၢ်ကလံၤမုၢ်သ့ဝဲဒၣ်, ကိးယဲၢ်ပျၢၤညၣ်ဖိခံဘ့ၣ်လီၤ. ဒုးအီၣ်ဝဲဒၣ်ပှၤဂီၢ်မုၢ် ယဲၢ်ကထိလၢအဘျဲၣ်ဘၣ်နီၤ န့ၢ်ဝဲဒၣ်, အိၣ်ဒီးယွၤအစိကမီၤလၢလၢပှဲၤပှဲၤအဒိၣ်ကတၢၢ်န့ၣ် ပှၤသံကိးဂၤဒဲးန့ၣ် ဂဲၤဆၢထၢၣ်သမူထီၣ်က့ၤဒၣ်အတၢ်တသ့ဘၣ်. ဘၣ်ဆၣ်ဒီး ကစၢ်ယ့ၣ်ၡူးခရံာ်အနီၢ်ကစၢ်န့ၣ် ဂဲၤဆၢထၢၣ်သမူထီၣ်က့ၤအဃိဒီးန့ၣ် ပထံၣ်ဘၣ်လၢပှၤကညီအက့ၢ်အဂီၤ, ယွၤအက့ၢ်အဂီၤန့ၣ် အိၣ်ဝဲဒၣ်လီၤ. လၢတၢ်န့ၣ်အဃိဒီးန့ၣ် စီၤပီလူးန့ၣ် ဒ်အမ့ၢ်တၢ်မၢဖိ ကစၢ်ယ့ၣ်ၡူးခရံာ်အခ့အပှၤတဂၤအသိးန့ၣ် တၢ်ဂ့ၢ်ဖိအံၤန့ၣ် အဝဲဒၣ်အဲၣ်ဒိးတဲဝဲဒၣ်ဘၣ်နီၤ. ဒ်သိးဒီးပကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လၢယွၤမၢလီၤအီၤတဂၤအံၤ, ဒီးပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. တၢ်နီၤဖးခံဘီတဘီန့ၣ်မ့ၢ်ဝဲဒၣ် စီၤပီလူးအတၢ်စံးဘျုးစံးဖှိၣ်ဒီးအတၢ်ထုကဖၣ် အါဒၣ်တက့ၢ်န့ၣ် ပမ့ၢ်ကွဲးန့ၢ် လိာ်ပသးလံာ်ဘၣ်နီၤ, အခဲအံၤဒုးပှၤတသ့ကွဲးလံာ်လၢၤဘၣ်, မ့ၢ်လၢ phone, Messenger, Viber သ့ၣ်တဖၣ်အိၣ်ထီၣ်အဃိဒီးန့ၣ် ပှၤကွဲးဒၣ်လၢ phone အ type သ့ၣ်တဖၣ်လီၤဘၣ်နီၤ. မ့မ့ၢ်န့ၣ် ပမ့ၢ်ထံၣ်ဘၣ်လၢ လၢညါခါပမ့ၢ်ကွဲးလံာ်ဆူပတံၤသကိးသ့ၣ်တဖၣ်အအိၣ်န့ၣ် အဆိန့ၣ် ပဆၢဂ့ၤဆၢဝါအီၤ ဒီးတၢ်ထုကဖၣ်ဖိပာ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. စီၤပီလူးန့ၣ် အဆိကတၢၢ်န့ၣ် အတၢ်စံးဘျုးစံးဖှိၣ်ဒီးအတၢ်ထုကဖၣ်ဖိန့ၣ် အဝဲကွဲးဝဲန့ၣ်လီၤ. စီၤပီလူးစံးဘျုးကစၢ်ယွၤခီဖျိလၢယ့ၣ်ၡူးခရံာ်အဃိလီၤ. ဘၣ်မနုၤလဲၣ်န့ၣ် စီၤပီလူးသ့ၣ်ညါတ့ၢ်ယွၤ ဃဲဃဲတ့ၢ်လံ, ဘၣ်ဆၣ်ဒီးအဝဲတသ့ၣ်ညါခရံာ်ဘၣ်. လၢခံဒီးန့ၣ် လၢခရံာ်ယ့ၣ်ၡူးအဃိဒီးန့ၣ် အဝဲဒိးန့ၢ်ဘၣ်ဝဲဒၣ် တၢ်သ့ၣ်ညါမ့ၣ်ၡံအါနီၢ်နီၢ် လၢအအုၣ်က့ၤခီၣ်က့ၤပှၤအဃိဒီး အဝဲစံးဘျုးကစၢ်ယွၤ ခီဖျိလၢယ့ၣ်ၡူးခရံာ်အဃိန့ၣ်လီၤ. အဝဲစံးဘျုးစံးဖှိၣ်စ့ၢ်ကီး ပှၤရိမ့ၤဖိဘၣ်နီၤ, ခီဖျိလၢပှၤရိမ့ၤဖိ ပှၤရိမ့ၤဝ့ၢ်အပူၤန့ၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ, ဒီးအတၢ်စူၢ်တၢ်နာ်န့ၣ် ပထံၣ်ဘၣ်လၢအဟူထီၣ်သါလီၤလၢဟီၣ်ခိၣ်အဃိဒီးန့ၣ် အဝဲဒၣ်ဘၣ်စံးဘျုးဝဲဒၣ် ပှၤစူၢ်က့ၤနာ်က့ၤတၢ်လၢဝ့ၢ်ရိမ့ၤအပူၤသ့ၣ်တဖၣ်န့ၣ်လီၤ. ပကထံၣ်ဘၣ်လၢယွၤလၢစီၤပီလူးမၤအတၢ်တဂၤန့ၣ် သ့ၣ်ညါလၢစီၤပီလူးအသးအိၣ်ဘၣ်အပျဲၢ်အဘီၣ်တဖၣ်လၢရိမ့ၤအပူၤန့ၣ် မ့ၢ်ဒ်သိးယွၤအတၢ်ဖံးတၢ်မၤကဒိၣ်ထီၣ်အါထီၣ်လဲၢ်ထီၣ်အဂီၢ်လီၤ. စီၤပီလူးဟးစံၣ်တဲၤတဲလီၤတၢ်သးခုကစီၣ်လၢပှၤကိးကလုာ်ဒဲးအကျါ, လီၤဆီဒၣ်တၢ်လၢပှၤကလုာ်ဂၤအကျါလီၤ. ဒီးအဝဲဒၣ်စံၣ်တဲၤတဲလီၤတၢ်ဒီးပှၤစူၢ်က့ၤနာ်က့ၤတၢ်ဒီးတၢ်အိၣ်ဖှိၣ်သ့ၣ်တဖၣ်န့ၣ် အါထီၣ်ဝဲဒၣ်ဘၣ်နီၤ. ဘၣ်ဆၣ်ဒီးအဝဲတဲဝဲဒၣ်ဒ်အံၤ, ယတလဲၤဘၣ်ဆူရိမ့ၤဒံးဘၣ်. အဃိဒီးန့ၣ် ယဒ့ၣ်ကမၣ်အိၣ်ဝဲဒၣ်လၢပှၤရိမ့ၤဖိအလိၤန့ၣ်လီၤ. ကဘၣ်လဲၤဝဲဒၣ် တုၤလၢတုၤလၢရိမ့ၤ, ဒီးကဘၣ်စံၣ်တဲၤတဲလီၤတၢ်သးခုကစီၣ်လီၤ. ဖဲလၢစီၤပၤအကရံပၤတဲဝဲဒၣ်စီၤပီလူးလၢဘၣ်နီၤ, နစံၣ်တဲၤတဲလီၤတၢ်သးခုကစီၣ်အံၤန့ၣ်ဘၣ်နီၤ, ဖဲအံၤန့ၣ်န့ၣ် နအဲၣ်ဒိးဒုးကဲထီၣ်ယၤလၢပှၤခရံာ်ဖိဟီဧါဘၣ်နီၤ, ဒီးဖဲအံၤန့ၣ်န့ၣ် မ့ၢ်လီၤဒီး တမ့ၢ်ထဲနၤဘၣ်ဘၣ်နီၤ, ပှၤကိးဂၤဒဲး ဒ်သိးကန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. ဒီးယတၢ်ကမၣ်တအိၣ်သနာ်က့ဘၣ်နီၤ, ပှၤဖီၣ်ယၤ, ယတမၤကမၣ်မတၤမးဘၣ်, ယတမၤကမၣ်ကဲစၢ်စ့ၢ်ကီးဘၣ်. အဝဲတဲဝဲဒၣ်ဒ်န့ၣ်ဒီး ဖဲန့ၣ်န့ၣ် စီၤပၤအကရံပၤတဲအီၤလၢ နကတိၤတၢ်အဂုၤအဂၤန့ၣ် ပပျဲပူၤနၤသ့, ဘၣ်ဆၣ်ဒီးနကတိၤဘၣ် နကိးထီၣ်ဘၣ်ကဲစၢ်အမံၤအဃိဒီးန့ၣ် နကဘၣ်လဲၤသပှၢ်ကတၢၢ်လၢရိမ့ၤဒီး နကဘၣ်လဲၤဒိးတၢ်စံၣ်ညီၣ်ဘၣ်နီၤ, ခီဖျိနကိးဘၣ်ကဲစၢ်အဃိလီၤဘၣ်နီၤ. အဃိဒီးန့ၣ် အဝဲအသးခုဒိၣ်မး လဲၤဝဲဒၣ်န့ၣ် ကဘၣ်ဒိးတၢ်စံၣ်ညီၣ်ဒီး ပှၤကမၤသံအီၤန့ၣ်သ့ၣ်ညါဝဲလီၤ. ဘၣ်ဆၣ်ဒီး အဝဲဒၣ်န့ၣ်သးခုဒိၣ်မးလၢကလဲၤတုၤဆူရိမ့ၤ ဒီးကထံၣ်လိာ်သးဒီးပှၤစူၢ်က့ၤနာ်က့ၤတၢ် ပှၤရိမ့ၤဖိသ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီးန့ၣ် ပကထံၣ်ဘၣ်လၢအတၢ်သးခုကစီၣ်နီၤ, တၢ်စံၣ်တဲၤတဲလီၤတၢ်သးခုကစီၣ်လၢပှၤအိၣ်လၢဝ့ၢ်ရိမ့ၤအပူၤန့ၣ် တုၤပှၤထံၣ်အီၤပှၤဟဲအိၣ်ခိၣ်ဘၣ်နီၤ, တတုၤလၢဝ့ၢ်ရိမ့ၤဒံး လၢအမဲာ်ညါတတီၤဘၣ်နီၤ, ဖဲအံၤန့ၣ် ပှၤဟဲအိၣ်ခိၣ်ဒီး ပှၤသူၣ်ခုသးခုဒိၣ်မး, ဒီးအဝဲလဲၤတုၤလၢရိမ့ၤဒီးဒိးလဲဟံၣ်ဒီး ပျဲဝဲဒၣ်ပှၤကဟဲ ဘၣ်နီၤ, မ့ၢ်လၢအဝဲဟးထီၣ်လၢတၢ်ချၢတသ့ဘၣ်ဒီး အဝဲပျဲဝဲဒၣ်ပှၤကဟဲဒီး အဝဲစံၣ်တဲၤတဲလီၤတၢ်သးခုကစီၣ်သ့ၣ်တဖၣ်န့ၣ်လီၤ. တၢ်နီၤဖးသၢဘီတဘီဒီးအကတၢၢ်တဘီန့ၣ် တၢ်သးခုကစီၣ်အစိကမီၤ, တၢ်သးခုကစီၣ်အစိကမီၤ ပထံၣ်ဘၣ်လၢစးထီၣ်လၢကစၢ်ယ့ၣ်ၡူးခရံာ်အပျဲၢ်အဘီၣ် 12 ဂၤ, ဒီးလၢခံဒီး 11 ဂၤ, ဒီးလၢခံန့ၣ် ပှၤမၤအါထီၣ်စီၤမၤသံတဂၤ, ဒီးအိၣ် 12 ဂၤ, တၢ်သးခုကစီၣ်ပှၤ 12 ဂၤအံၤန့ၣ် ဘၣ်တၢ်မၤအၢမၤနးအီၤ, ဘၣ်တၢ်တြီအကျဲ, ဒီးအဝဲသ့ၣ်တဖၣ်န့ၣ် ဘၣ်တၢ်ပ့းပ့ၢ်အီၤအကလုာ်ကလုာ် ဘၣ်ဆၣ်ဒီး ပကထံၣ်ဘၣ်လၢတၢ်သးခုကစီၣ်အစိကမီၤအံၤန့ၣ် ပှၤမၤပှၤတြီဃာ်အီၤတန့ၢ်ဘၣ်, ဒိၣ်ထီၣ်အါထီၣ်န့ၣ်လီၤ. စီၤပီလူးစ့ၢ်ကီး အဝဲပလၢၢ်ဘၣ်ဝဲဘၣ်နီၤ, အနီၢ်ကစၢ်ဒၣ်ဝဲန့ၣ် လၢညါခါန့ၣ် ကပ့းပ့ၢ်ဝဲဒၣ်တၢ်သးခုကစီၣ်ခဲလၢာ်လီၤ. ပာ်လီၤအသးလၢ ပှၤလၢအမၤကမၣ်တၢ်သိၣ်တၢ်သီ ယူဒၤအတၢ်သိၣ်တၢ်သီရၢန့ၣ်န့ၣ် အဝဲသ့ၣ်တဖၣ်န့ၣ် ကဘၣ်သံဝဲဒၣ်လီၤ. ကဘၣ်လီၤစုဃိာ်ပူၤဝဲဒၣ် တၢ်သးခုကစီၣ်န့ၣ် တဘၣ်ရၤလီၤသးနီတစဲးလၢၤဘၣ်. ဘၣ်ဆၣ်ဒီး တုၤမ့ၢ်အဝဲဒၣ် ပာ်လီၤအသးဒ်န့ၣ်သနာ်က့ဒီးန့ၣ် ကစၢ်ခရံာ်ဒုးထံၣ်အီၤလၢအီၤ လၢဒၤမ့းစ့းအကျဲခိၣ်ဒီး တၢ်သးခုကစီၣ်အံၤန့ၣ် အစိကမီၤအိၣ်ထဲလဲၣ်ထဲလဲၣ်န့ၣ် စီၤပီလူးသ့ၣ်ညါဝဲဒၣ်လီၤ. အဃိဒီးန့ၣ် စီၤပီလူးန့ၣ် အမဲာ်တဆှးဘၣ်လၢ ကစံၣ်တဲၤတဲလီၤ တၢ်သးခုကစီၣ်ဘၣ်. ဖဲအံၤန့ၣ် ပမၤလိဘၣ်ဝဲဒၣ် တၢ်လၢတၢ်သးခုကစီၣ်န့ၣ် မ့ၢ်တၢ်လီၣ်ဖျါထီၣ် ယွၤအတၢ်လီၤလး လၢအဟဲဝဲဒၣ်လၢတၢ်နာ်တကလုာ်လီၤ. ပမ့ၢ်နာ်န့ၣ် ပသ့ၣ်ညါဘၣ်ယွၤမ့ၢ်တၢ်မ့ၢ်တၢ်တီထဲလဲၣ်ထဲလဲၣ်, ဒီးပဒိးန့ၢ်ဘၣ်စ့ၢ်ကီးတၢ်မူထူယိာ်န့ၣ်လီၤ. အဝဲအံၤန့ၣ်လိၣ်ဝဲဒၣ်တၢ်နာ်လီၤ. ဒီးဖဲအံၤန့ၣ် ပထံၣ်ဘၣ်လၢ စီၤပီလူးတဂၤန့ၣ် အိၣ်ဒီးတၢ်သးခုကစီၣ်အသးလၢလၢပှဲၤပှဲၤလီၤဘၣ်နီၤ. အဒိဘၣ်နီၤ ပဝဲပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပဒိးန့ၢ်ဘၣ်တၢ်သးခုကစီၣ်, ပနာ်ဘၣ်ကစၢ်ယ့ၣ်ၡူးခရံာ်, ဒီးပနာ်ကျၢၤမူဆှုလၢ ပဖီတၢၣ်န့ၣ် မ့ၢ်ဒၣ်တၢ်အုၣ်က့ၤခီၣ်က့ၤလီၤ. ဖဲလၢပဖီတၢၣ် ဒီးပနာ်လၢပကတုၤလၢတၢ်အုၣ်က့ၤခီၣ်က့ၤန့ၣ် ပှၤလၢအဘါတၢ်ဘါအဂုၤအဂၤဘၣ်နီၤ တီၤလီၤလၢတၢ်ဂီၤတၢ်ဖီၣ်သ့ၣ်တဖၣ်အမဲာ်ညါ ဘါတၢ်အကလုာ်ကလုာ်ဒ်အံၤ, ဒီးတနီၤနီၤန့ၣ်စူၢ်က့ၤနာ်က့ၤဝဲဒၣ် မိၢ်လုၢ်ပၢ်လၢ်သ့ၣ်တဖၣ်မ့ၢ်နီၤ. ဖဲအံၤန့ၣ်န့ၣ် ပမ့ၢ်တတဲအဝဲသ့ၣ်လၢတၢ်သးခုကစီၣ်န့ၣ် အဝဲန့ၣ်န့ၣ် တၢ်သးခုကစီၣ်အသးတအိၣ်လၢပလိၤဘၣ်. ပကထီၣ်ဒၣ်မူခိၣ်ဘီမုၢ်ဒၣ်ပတၢ်လီၤ. ပှၤန့ၣ် မ့ၢ်တုၤဖဲလဲၣ်ကတုၤဒၣ်ဝဲဘၣ်နီၤ. အန့ၣ်ပသးတအိၣ်ဘၣ်လၢတၢ်သးခုကစီၣ်ဘၣ်လီၤ. ဒီးအဂၤတမံၤန့ၣ်ဘၣ်နီၤ တဘျီဘျီန့ၣ် ပကတဲတၢ်သးခုကစီၣ်န့ၣ် မၤသးဒ်သိးပမဲာ်ဆှးဘၣ်နီၤ. ဘၣ်ဆၣ်သနာ်က့ဖဲအံၤန့ၣ် စီၤပီလူးန့ၣ် အမဲာ်တဆှးဘၣ်လၢတၢ်သးခုကစီၣ်အတၢ်မၤအပူၤဘၣ်နီၤ. ပဘၣ်သဂၢၢ်ဒီးပတံၤသကိးလၢအမ့ၢ်ပှၤသုးခိၣ်ဖိသ့ၣ်တဖၣ်အိၣ်ဝဲဒၣ်လီၤ. ဖဲပကတိၤတၢ်န့ၣ်မ့ၢ်နီၤ မ့ၢ်ပတဲဖျါလီၤ ခရံာ်အဂ့ၢ်လၢအမ့ၢ်တၢ်သးခုကစီၣ်အဂ့ၢ်တဘျီဘျီဧါနီၤ. အဝဲအံၤန့ၣ်ဂ့ၤလၢပကခံကွၢ်စီကွၢ်လိာ်သကိးပသးစ့ၢ်ကီးန့ၣ်လီၤ. တၢ်သံကွၢ်န့ၣ် အိၣ်ဝဲဒၣ်သၢဘီန့ၣ်လီၤ. စီၤပီလူးပာ်အသးလၢတၢ်သးခုကစီၣ်အတၢ်မၤအပူၤဒ်လဲၣ်. ခံဘီတဘီန့ၣ် ဘၣ်မနုၤအဃိ စီၤပီလူးစံးဖဲရိမ့ၤအဆၢဒိၣ် 1 အဆၢဖိ 14 အကမၢ်အိၣ်လၢပှၤရိမ့ၤဖိအလိၤန့ၣ်လဲၣ်. ဒီးတၢ်သံကွၢ်သၢဘီတဘီန့ၣ် စီၤပီလူးအတၢ်ပာ်ဖျါတၢ်သးခုကစီၣ်အစိကမီၤ ရိမ့ၤအဆၢဒိၣ် 1 အဆၢဖိ 16, 17 န့ၣ် ဒ်လဲၣ်. ပစံးဆၢဒ်ပတၢ်နၢ်ပၢၢ်ဒီး ကစၢ်ယွၤဒုးသ့ၣ်ညါပှၤဘၣ်နီၤ အသိးန့ၣ်သ့ဝဲဒၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ယွၤဆိၣ်ဂ့ၤက့ၤယွၤပှၤဂီၢ်မုၢ်ကိးဒ်နီၢ်ဂၤဒဲးတက့ၢ်. တၢ်ဘျုး.